Okay, ဂီၤလၢအဂ့ၤ, ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တနံၤညါအံၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကၠီနီၤ ဒိးစံးဘျုးသးခဲလၢာ်ယၤဒီးနီၤ, တနံၤညါဒီး ပထံၣ်လိာ်ကဒီးသးလၢတၢ်ကစီၣ်လၢဂီၤလၢသီကဒီးလံ ဒီပုၢ်ဒီဝဲၢ်နီၤ, ဒီးတၢ်လီၢ်တနီၤသုအိၣ်ဒီးတယာ်တဘၣ် ပှၤအံၤအိၣ်ဒီးခဲကဲတၢ်ချံၣ်ဖးဒိၣ်ညါမ့ၢ်နီၤ. ပအိးထီၣ်စ့ၢ်ကီးတၢ်ခိသနာ်က့တၢ်ချံၣ်မ့ၢ်နီၤ, အဃိဒၣ်န့ၣ် ပထံၣ်လိာ်သးလၢတဂီၤညါအံၤမ့ၢ်နီၤ, အီဒီးထံကျီ အဝဲကတဲသကိး တၢ်ဂ့ၢ်တၢ်ကျိၤတၢ်ကစီၣ်ဒီးတဂီၤညါဒီး ကမ့ၢ်ဝဲတၢ်ကစီၣ်လၢကညီဖိအကျါဒီးလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပကလဲၤဝဲဒၣ်လၢတၢ်ဒုးတၢ်ယၤကစီၣ်မ့ၢ်နီၤ, ခဲအံၤပသ့ၣ်ညါဝဲဒၣ်လၢအဝဲဒၣ် လီၤဆီဒၣ်တၢ် လၢ သုးက့ဃု ဒီးသုးက့နွံအဆၢတၢ်ဒုးန့ၣ် ပသ့ၣ်ညါဝဲဒၣ်လၢမ့ၢ်ဝဲ ဒ်ဟီၣ်ကဝီၤတၢ်လီၢ် ပကကိးလၢအညီန့ၣ် မ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ်ကလံၤစိးတကပၤတၢ်ဒုးအံၤန့ၣ် ဖဲတၢ်တသီခံသီအတီၢ်ပူၤန့ၣ် တၢ်ဖီၣ်သမူချုးဝဲဒၣ် သုးမီၤစိရိၤအသုးနုာ်ယဲၢ်ဂၤ ပၣ်ဃုာ်ဒီးအသုးခိၣ်တဂၤ ဒီးဟဲပာ်လီၤတၢ်စုကဝဲၤလိၤလိၤအီၤခံဂၤ မ့ၢ်ဝဲသုး တၢ်သ့ၣ်ညါလၢအမ့ၢ်ဝဲသုးသရၣ်ပတီၢ်တၢ်ဂ့ၢ်တခါ, ဒီးမ့ၢ်ဝံၤန့ၣ် ပကလဲၤကဒီးဝဲတၢ်ဂ့ၢ်လၢသုးက့တၢတကပၤ ခီဖျိလၢသုးမီၤစိရိၤနီၤ အတၢ်ဟဲခးလီၤကျိဖးဒိၣ် တၢ်ဟဲတၢၤလီၤမ့ၣ်ပိၢ် တၢ်ဟဲခးလီၤကျိဖးဒိၣ်အဃိတၢ်ဒီး တၢ်သ့ၣ်ညါသုးကျိၤဟဲထီၣ်ခးသံဝဲကမျၢၢ်ခံဂၤ ဒီးဖီၣ်သမူဝဲသၢဂၤ, ဖီၣ်သမူဝဲသၢဂၤန့ၣ် ပှၤတယာ်ဝဲဒၣ်လၢမၤသံဝဲစ့ၢ်ကီးအဂ့ၢ်တၢ်ဂ့ၢ်တခါ, ဒီးမ့ၢ်ဝံၤန့ၣ် ပကလဲၤကဒါက့ၤတၢ်ဂ့ၢ်လၢအမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢသုးက့သၢတကပၤ လၢလၢၢ်ဒူကီၢ်ဆၣ်တကပၤစ့ၢ်ကီး သုးမီၤစိရိၤ အဝဲတၢ်ဟးတၢၤလီၤမ့ၣ်ပိၢ်အဃိဒီး ဘၣ်သံဝဲဒၣ်ကမျၢၢ်သၢဂၤဒီးသီခါတပၤတၢ်ဂ့ၢ်တခါန့ၣ်လီၤ. အဃိတၢ်န့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အဝဲ okay ဒီပုၢ်ဒီဝဲၢ် sorry ကဲမ့ၢ်နီၤ ယကကွၢ်တၢ်ဂ့ၢ်လၢခါတကဲး, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် အဝဲဘၣ်ဃးဝဲဒၣ်ဒီး သုးမီၤစိရိၤအတၢ်မၤစုစုတၢ်စုစုကီၢ်တကးဒီးတၢ်ဒုးတၢ်ယၤဟီဒ်န့ၣ် မ့မ့ၢ်တၢ်ဂီၤသ့ၣ်တဖၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်ဂီၤတၢ်ဖီၣ်န့ၣ် ဒီပုၢ်ဒီဝဲၢ်တနီၤနီၤသံကွၢ်ယၤလၢအဲၣ်ဒိးထံၣ်ဝဲမ့ၢ်နီၤ, သနာ်က့လၢ YouTube အပူၤန့ၣ် ယပာ်ထီၣ်တၢ်ခွဲးတၢ်ယာ်တအိၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ, ယတဲပၠးဒီပုၢ်ဒီဝဲၢ်လၢသုမ့ၢ်နုာ်လီၤသ့ၣ်ညါန့ၣ် ဒ်သိးလၢယတဲလီၤတၢ်ကစီၣ် page သ့ၣ်တဖၣ်တၢ်ဂ့ၢ်အခိၣ်တီန့ၣ် သုမ့ၢ်နုာ်လီၤကွၢ်ဖဲန့ၣ် ဘၣ်တဘၣ်န့ၣ် သုကထံၣ်ဝဲဒၣ် တၢ်ဂ့ၢ်တၢ်ကျိၤဖဲဖဲန့ၣ် အိၣ်ဒီးတၢ်ဂီၤသ့ၣ်တဖၣ်တၢ်အုၣ်ကီၤသးလၢလၢပှဲၤပှဲၤလီၤမ့ၢ်နီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ဒ်တၢ်သ့ၣ်ညါဝဲဒၣ်အသိး KNU နီၤ ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်ဃု တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် အဝဲဒၣ်ကီးတရံးကီၢ်ဆၣ်ကလံၤစိးတကပၤန့ၣ် သုးမီၤစိရိၤအသုးဘၣ်တၢ်ဖီၣ်သမူချုးယဲၢ်ဂၤဒီး ဟဲပာ်လီၤဝဲတၢ်စုကဝဲၤခံဂၤ ဒီးတၢ်ဒုးကတီၢ်သုးမီၤစိရိၤသံဝဲဒၣ်အဂၤ 20 ဘျဲၣ်န့ၣ်လီၤ. ဒီးဒၣ် KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ်ကလံၤစိးတကပၤ ဆၢကတီၢ်ဖဲနီၤ စးထီၣ်ဝဲဒၣ်ဖဲလါ December 7 သီ ဒီးတုၤလၢခဲခဲအံၤန့ၣ် တၢ်ဒုးဒုးကဲထီၣ်ဝဲကိးမုၢ်နံၤဒဲးလီၤ. ဘၣ်ဆၣ်သနာ်က့လၢတၢ်မၤနီၣ်ဝဲဒၣ်စရီန့ၣ် စးထီၣ်ဖဲလါ December 7 သီ တုၤလၢလါ December 11 သီ 2025 နံၣ်အတီၢ်ပူၤအံၤန့ၣ် KNLA ဒူပျၢ်ယၤ ဒီးဖၣ်အၣ်ကီၢ်ရ့ၣ်အဆၢ ပမ့ၢ်တဲန့ၣ် သုးက့ခံဘ့ၣ်အဘၢၣ်စၢၤဟီၣ်ကဝီၤတၢ်ဒုးကဲထီၣ်မ့ၢ်နီၤ, လၢအမ့ၢ်ဝဲဒၣ်အဝဲ KNLA သုးက့ဃုဒီးသုးက့နွံ ဒီးပမ့ၢ်ကွၢ်လၢကီၢ်ရ့ၣ်န့ၣ် မ့ၢ်ဝဲဒူပျၢ်ယၤကီၢ်ရ့ၣ်ဒီးဖၣ်အၣ်ကီၢ်ရ့ၣ်, မ့ၢ်ကွၢ်လၢကီၢ်ဆၣ်ဒ်န့ၣ် မ့ၢ်ဝဲဒၣ် ကီးတရံးကီၢ်ဆၣ်ဒီးတန့ဆါကီၢ်ဆၣ် ဒီးကြုၢ်တုဟီၣ်ကဝီၤသ့ၣ်ပတဲသ့မ့ၢ်နီၤ, တၢ်လီၢ်သ့ၣ်တဖၣ်န့ၣ် တဲဝဲဒၣ် တၢ်ဒုးကဲထီၣ်ဝဲကိးမုၢ်နံၤဒဲးလီၤ. ဟီၣ်ကဝီၤတၢ်လီၢ်ဒ်အမ့ၢ်ဝဲဒၣ်နီၤ ကိးဒၣ်လၢနီၣ်ကဲဒီးမ့ၣ်ဖးလဲၢ်သဝီတကပၤန့ၣ် KNLA KNDO PDF သုးပာ်ဖှိၣ်ဒီးသုးမီၤစိရိၤတၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်ဆၢကတီၢ်ဖဲလါ December 7 သီ တုၤဝဲဒၣ်ဖဲလါ December 11 သီအနံၤတၢ်ပာ်ပနီၣ်ဝဲ 2025 နံၣ်အတီၢ်ပူၤအံၤန့ၣ် လီၤဆီဒၣ်တၢ်ဖဲလါ December 11 သီအနံၤန့ၣ် တဲဝဲဒၣ်မ့ၢ်နီၤ အနံၤန့ၣ် သုးမီၤစိရိၤသုးလၢအအိၣ်ဆီလီၤသးဖဲကြုၢ်တုအဝ့ၢ် လၢအမ့ၢ်ဝဲဒၣ်ခီၣ်ချ့သုးရ့ၣ် ခမရ 545 သုးရ့ၣ်အပှၤသ့ၣ်တဖၣ်အံၤန့ၣ် ဟဲထီၣ်ဟူးဂဲၤဝဲသုးကျိၤအပှၤသ့ၣ်တဖၣ်အံၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝံၤအခါန့ၣ် KNLA ဖီၣ်သမူချုးဝဲယဲၢ်ဂၤန့ၣ်လီၤ. ပှၤယဲၢ်ဂၤအံၤခီဖျိလၢ အဝဲသ့ၣ်အိၣ်တီၢ်လၢတၢ်ဒုးပျီပူၤလၢအီကသံၣ်ကသ့ၣ်မူၤ ဟးခးတမှံဟးတမှံအဃိဒီး ဘၣ်တၢ်ကဝီၤဖီၣ်သမူချုးဝဲလီၤ. ဒီးဖဲန့ၣ်ဝံၤတနံၤဃီအတီၢ်ပူၤန့ၣ် တၢ်သ့ၣ်ညါစ့ၢ်ကီးဝဲဒၣ်လၢ မီၤစိရိၤသုးသရၣ်ခံပလ့ပတီၢ်ခံဂၤ ဟဲပာ်လီၤစ့ၢ်ကီးတၢ်စုကဝဲၤလၢ KNLA သုးပာ်ဖှိၣ်တကပၤအစုတီၤဖီလာ်န့ၣ်လီၤ. စးထီၣ်ဖဲလါ December 7 သီ 2025 အနံၤ တုၤလၢဆၢကတီၢ်ခဲအံၤဒုး သုးမီၤစိရိၤ BGF DKBA သုးပာ်ဖှိၣ်တကပၤအံၤန့ၣ် တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒီး KNLA သုးပာ်ဖှိၣ်တကပၤကိးမုၢ်နံၤဒဲးလီၤ. ဟီၣ်ကဝီၤတၢ်လီၢ်ဖဲနီၣ်ကၤမံၣ်ဖးလဲၢ် ဘၣ်တၢ်ခိးခးဝဲသ့ၣ်သံဘၣ်ဒိဝဲ က့ၤဂုာ်က့ၤအခံပတီၢ်အိၣ်ထီၣ်ဝဲဒၣ်န့ၣ် တၢ်ဒုးယံၤဝဲဒၣ်လွံၢ်သီအတီၢ်ပူၤန့ၣ် ဘၣ်တၢ်ဖီၣ်သမူချုးဝဲဒၣ်ယဲၢ်ဂၤအကျါ ပၣ်ဒီးသုးသရၣ် သုးခိၣ်တဂၤ ဒီးမ့မ့ၢ်လၢ ဟဲပာ်လီၤတၢ်စုကဝဲၤခံဂၤန့ၣ်ဟီဒုန့ၣ် မ့ၢ်ဝဲသုးသရၣ်သၢပျ့ၤန့ၣ်လီၤ. ခီပညီန့ၣ် ဖီၣ်သမူချုးဒီးဟဲပာ်တၢ်စုကဝဲၤန့ၣ် ကွၢ်ဒံးဒီပုၢ်ဒီဝဲၢ်ဒ်န့ၣ်မ့ၢ်နီၤ န့ၣ်လီၤ တဲဝဲဒၣ်. ဒီးသုးမီၤစိရိၤသုးဖိသ့ၣ်တဖၣ်အသံကၠိၣ်န့ၣ် အိၣ်ထီၣ်ဝဲ 23 ကၠိၣ်ဒီး ဘၣ်ဒိစ့ၢ်ကီးတၢ်တယာ်ဝဲလၢတစှၤန့ၢ်ဒံးအဂၤ 30 ဘၣ်န့ၣ်လီၤ. သုးမီၤစိရိၤအပှၤလၢအသံဒီးဘၣ်ဒိသ့ၣ်တဖၣ် ဒ်ဟီၣ်ကဝီၤပှၤဃုသ့ၣ်ညါတၢ်မ့ၢ်နီၤ ခီပညီဒ်သိးပှၤပျၢ်လီၤပ့ၢ်ဆါသ့ၣ်အိၣ် ဒီးဃုသ့ၣ်ညါဝဲတဖၣ်သ့ၣ်ညါဝဲအသိးန့ၣ် တဲဝဲဒၣ် သုးမီၤစိရိၤအသုးလၢအသံဒီးဘၣ်ဒိတနီၤလၢက့ၤတုၤဝဲန့ၣ် က့ၤတုၤဝဲချုးတဖၣ်န့ၣ် အဝဲသ့ၣ်က့ၤဆှၢလီၤဝဲဒၣ်ဆူ ဒီးဝဲဒၣ်ဖၣ်အၣ်ဒီးတီၤကလ့တၢ်ဆါဟံၣ်တကပၤတၢ်သ့ၣ်ညါဝဲလီၤ. ဘၣ်မနုၤလဲၣ်န့ၣ် တကပၤတခီလၢ KNU KNLA ပ့ၢ်ဝဲ ပှၤဃိထံတကပၤပာ်ဖျါဝဲအသိးန့ၣ် ဆၢကတီၢ်ဖဲတၢ်တသီခံသီအံၤစ့ၢ်ကီး မီၤစိရိၤသုးသ့ၣ်တဖၣ်ဆှၢအါထီၣ်ဝဲအသုးစ့ၢ်ကီး သုးနီၣ်ဂံၢ်ကအိၣ် 100 ဂၤ လၢအအိၣ်ဝဲဒၣ်လၢသုးကၠိ 22 အဝဲၤလီၢ်လၢဝ့ၢ်ဖၣ်အၣ်ဒီးဆှၢထီၣ်ဝဲဒၣ်ဆူ ပတၢ်သ့ၣ်ညါဝဲဆှၢထီၣ်ဝဲဒၣ်ဆူ အဝဲဒၣ် ကြုၢ်တုသုး အဝဲ ဟီၣ်ကဝီၤသုးမီၤစိရိၤဆီလီၤအသးအလီၢ်န့ၣ်လီၤ. ဒီးကိးမုၢ်နံၤဒဲးစ့ၢ်ကီးန့ၣ် ဟဲထီၣ်ဆှၢဝဲအပှၤသ့ၣ်တဖၣ် ကျိချံပှၤသၣ်သ့ၣ်တဖၣ်အိၣ်ဝဲလီၤ. ဒီးပှၤလၢအသံဒီးဘၣ်ဒိသ့ၣ်တဖၣ်လၢ က့ၤပာ်ဖှိၣ်ဝဲဒၣ်ဖဲ ကြုၢ်တုန့ၣ် အဝဲသ့ၣ်က့ၤတွံၢ်လီၤက့ၤဝဲလၢကါလၢဟဲထီၣ်ဆှၢဝဲတၢ်ဖိတၢ်လံၤဒီးစ့ၢ်ကီးသ့ၣ်တဖၣ်အံၤန့ၣ်လီၤ. တကပၤတခီသုးမီၤစိရိၤနီၤ သုးမီၤစိရိၤလၢအဆီလီၤဝဲကျိဖးဒိၣ်ဝဲၤလီၢ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ခးလီၤစ့ၢ်ကီးဝဲကျိဖးဒိၣ် ဒ်သိးသုးကျိၤသ့ၣ်တဖၣ်ဟဲထီၣ်ဝဲကဖျိအဂီၢ် ဟဲခးလီၤဝဲကျိဖးဒိၣ်ဟီၣ်ကဝီၤဒ်အမ့ၢ် နီၣ်ကဲ မံၣ်ဖးလဲၣ် ထံဖိစၢ် ကီမူ အီၣ်ပူၤတဲ ဟီၣ်ကဝီၤတဖၣ်န့ၣ် ခးဝဲကိးမုၢ်နံၤဒဲးဃၣ်ဃၣ်န့ၣ်လီၤ. တကပၤတခီလၢနဘူး နီၣ်တပှဲ ပျၢ်ပတဲ နီၣ်တပး တကပၤဒ်န့ၣ် သုးမီၤစိရိၤ BGF ဒီး DKBA အသုးပာ်ဖှိၣ်တကပၤန့ၣ် အဝဲသ့ၣ်ပျၢ်ထီၣ်ဝဲဒၣ် အဝဲ drone လၢဟးကွၢ်ဃုာ်ဒၣ် ခီပညီလၢဘၣ်တၢ်ထီထီၣ်ဝဲဒၣ်လၢဘီလိဖးဒိၣ်အခါန့ၣ် ခီပညီဒ်သိးဟဲလၢတရူးတ့ဝဲဒၣ်န့ၣ်မ့ၢ်နီၤ ခီပညီဒ်သိးလၢ blue အယူၤထီမးတၢ်ခါန့ၣ်မ့ၢ်နီၤ ကိးဒၣ်လၢ အဝဲ ကိးလၢ blue မတၤလဲၣ်ဘၣ်ယၤ လၢကလီၤဝါကျိာ်န့ၣ်ဘၣ်ယၤ ကိးဒၣ်လၢ blue digital မတၤလဲၣ် သးပ့ၤနီၣ်မံၤလံ ခီပညီသု ပှၤတနီၤကထံၣ်ဝဲလီၤမ့ၢ်နီၤ ကဲဝဲဒၣ်ဒ်သိးဘီလိဖးဒိၣ်ကရံၣ်ဒံၣ်ဖးဒိၣ်လၢတၢ်ပျၢ်ထီၣ်ဝဲတဖျၢၣ် ကလံၤဒၢဖးဒိၣ်ဒံးမ့ၢ်ဒီး အိၣ်ဒီး solar တစဲးဖိဒီး camera တခါန့ၣ် တၢ်တခါန့ၣ်မ့ၢ်နီၤ လၢအဝဲသ့ၣ်ပျၢ်ထီၣ်ဝဲဒၣ် လၢဟးကွၢ်ဝဲဒၣ်ပှၤတၢ်ပၢၢ်ဆၢသ့ၣ်တဖၣ်ဃုာ်ဝဲဟီၣ်ကဝီၤ ခဲအံၤပျၢ်ထီၣ်ဝဲဒၣ်လၢတၢ်မူဖးဖီန့ၣ်လီၤ. နခးထီၣ်ခးအီၤတတုၤယံၤဘၣ် တၢ်န့ၣ်ဖးထီစ့ၢ်ကီး တၢ်တခါန့ၣ်ယူၤထီယံၤမ့ၢ်နီၤ အဂ့ၢ်န့ၣ်လီၤ. ဒီးတၢ်တခါန့ၣ်ဘၣ်ယၤလၢအပူၤကွံာ်န့ၣ် အဟဲ လၢတရူးပျၢ်ထီၣ်ဝဲဒီး ဟဲတုၤလၢကီၢ်အမဲရကၤပတီၢ်ညါမး ဖးယံၤညါတခါန့ၣ် ဒီးလၢခံဘၣ်တၢ်လဲၤမၤလီၤတဲာ်က့ၤအိၣ်စ့ၢ်ကီးမ့ၢ်နီၤ မူဖးဖီကလံၤဒၢ camera ခါန့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢသုးက့ဃုဒီးသုးက့နွံအဆၢမ့ၢ်နီၤ ဒီးတၢ်ဒုးလၢတကပၤတၢ်ဂ့ၢ်တခါ ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ဃးဝဲဒၣ်လၢသုးက့တၢတကပၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ သုးက့တၢတကပၤန့ၣ် ကမျၢၢ်တၢ်အိၣ်သးကဲထီၣ်သးန့ၣ် ဒ်အံၤဒီပုၢ်ဒီဝဲၢ်မ့ၢ်နီၤ တၢ်သ့ၣ်ညါဝဲဒၣ်လၢ KNU နီၤ သုးက့နီၣ်ဂံၢ်တၢလၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ်မ့ၢ်နီၤ လၢအမ့ၢ်ဝဲဘံလ့ကီၢ်ဆၣ်န့ၣ် သုးမီၤစိရိၤသုးကျိၤလၢအဟဲထီၣ်သ့ၣ်တဖၣ်အံၤန့ၣ် ခးသံဝဲကမျၢၢ်ခံဂၤဒီးဖီၣ်ဝဲဒၣ်သၢဂၤ တဲဝဲဒ်န့ၣ် ဆၢကတီၢ်ဖဲလါ December 12 သီ 2025 နံၣ် မုၢ်ဃ့ၢ်လီၤဆၢကတီၢ်န့ၣ် KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤလၢကိးဝဲဒၣ် ဖိဝါသ့ၣ်သဝီကပၤ မီၤစိရိၤအသုးကျိၤလၢအဟဲထီၣ်တဖၣ်တချုးနုာ်လီၤလၢ ဖိဝါသ့ၣ်သဝီပူၤဒံးဘၣ်န့ၣ် ခးဃီၤဝဲဒၣ်ကျိဖးဒိၣ်အဃိ ကျိဖးဒိၣ်ချံလီၤတဲာ်ပိၢ်ဖးလၢသဝီပူၤဒီး သဝီဖိလၢအမံၤမ့ၢ်ဝဲ အူကၠ့လွ့ၣ် 53 နံၣ်န့ၣ် ဘၣ်ဒိဒီးကျိဖးဒိၣ်အက့အခီဒီးသံဝဲဒၣ် ဒီးတကပၤတခီသုးမီၤစိရိၤအံၤ ခးလီၤစ့ၢ်ကီးဝဲကျိဖးဒိၣ်လၢ ယိၤကျါသဝီပူၤအဃိ ဘၣ်သံစ့ၢ်ကီးဝဲသဝီဖိလၢအမ့ၢ်ဝဲ အူမီၣ်လိ အသးနံၣ်အိၣ် 50 နံၣ် ဒီးသဝီဖိခံဂၤလၢအအိၣ်လၢအဝဲဒၣ်ဖိဝါသ့ၣ်သဝီဒီး အဝဲ ကီမ့ၢ်ရှါဆူၣ်သဝီမ့ၢ်နီၤ ယိၤကျါသဝီလၢအမ့ၢ်ဝဲ အူကၠ့လွ့ၣ်ဒီး အူမီၣ်လိခံဂၤအံၤန့ၣ် တၢ်မၤန့ၢ်က့ၤဝဲအသံစိၣ်လံမ့ၢ်နီၤ ပှၤခံဂၤဒီးသးနံၣ် 50 ဆူဖီခိၣ် ကွၢ်လီၤသး 3 နံၣ်လီၤ 53 နံၣ်တဂၤ 50 နံၣ်တဂၤခံဂၤအသံကၠိၣ်န့ၣ် သဝီဖိက့ၤမၤန့ၢ်က့ၤဝဲလံ တကတီၢ်ဃီနံၤဝဲန့ၣ် သုးမီၤစိရိၤသုးကျိၤအံၤ လဲၤနုာ်လီၤစ့ၢ်ကီးဝဲဒၣ်လၢ ဒီးကီးဒၣ်သပံၤနံၤဒီးအလူကၠံသဝီ ဝံၤနုာ်လီၤမၤဟးဂီၤဝဲပှၤသဝီဖိဟံၣ်ဃီတၢ်ဖိတၢ်လံၤ က့ၤဖီၣ်ဝဲဒၣ်သဝီဖိဖဲအလူကၠံသဝီန့ၣ် သၢဂၤန့ၣ်လီၤ. ပှၤကမျၢၢ်လၢအဘၣ်တၢ်က့ၤဖီၣ်သၢဂၤအံၤ တၢ်လူၤဃုသ့ၣ်ညါအမံၤအသၣ်ဒီးသးနံၣ်ဘၣ်ဖၢစ့ၢ်ကီးန့ၣ်လီၤ. ဘၣ်မနုၤလဲၣ် ဆၢကတီၢ်ခဲအံၤ သုးမီၤစိရိၤသုးကျိၤသ့ၣ်တဖၣ်အံၤ အိၣ်ဒံးဝဲဒၣ်ဖဲသပံၤနံၤဒီး အလူကၠံသဝီအပူၤ သဝီချၢဒံးအဃိ ပှၤသဝီဖိလၢအဃ့ၢ်တဖၣ်က့ၤနုာ်လီၤလၢသဝီပူၤတဘူၣ်ဒံးဘၣ်. ဒီးတကပၤတခီတၢ်တသ့ၣ်ညါလီၤတံၢ်ဒံးဘၣ် လၢအဝဲသ့ၣ်က့ၤဖီၣ်ဝဲပှၤသၢဂၤန့ၣ် မၤဝဲဒၣ်ဒ်လဲၣ်. ပှၤသဝီဖိသၢဂၤဒုးလီၤတံၢ်လံ, ပှၤဃ့ၢ်ပြံဃ့ၢ်ပြါဒုးခဲအံၤအိၣ်ဒီဒူၣ်န့ၣ်လီၤ. ဒီးသဝီဖိတနီၤဒုး အိၣ်တီၢ်လၢသဝီပူၤလၢဃ့ၢ်တပူၤဘၣ်အိၣ်ဝဲလီၤ. သဝီဖိလၢယိၤကျါသဝီတကပၤတဂၤစံးဝဲဒ်အံၤ, မ့မ့ၢ်ဖဲယိၤကျါသဝီသဝီဖိ အူမီၤလိဒုး အကၠိၣ်ဒုးပှၤလဲၤဟံးန့ၢ်က့ၤန့ၢ်လံ ဒီးလၢတၢ်သ့ၣ်ညါလၢ အဝဲ ကိးဝဲဒၣ်လၢမုၣ်ကီး အဝဲပသ့ၣ်ညါသဝီလၢအဝဲတဖျၢၣ်မ့ၢ်နီၤ လၢအမ့ၢ်ဝဲဒၣ် လဲၤစံၣ်ဖဲလဲၣ်သဝီတဖျၢၣ်န့ၣ် အဝဲဒၣ်လၢသဝီဖိလၢအမံၤမ့ၢ်အူကံလွ့မ့ၢ်နီၤ, အူကံလွ့ဒုး ပှၤသ့ၣ်ညါလၢတၢ်ဟးက့ၤကိးက့ၤဝဲ အဝဲတၢ်လဲၤဟံးအကၠိၣ်န့ၢ်လံမ့ၢ်နီၤ. ဒီးသဝီဖိသ့ၣ်တဖၣ်အံၤအခံဂၤန့ၣ်ဟီဒုးန့ၣ် ပှၤလဲၤဟံးအကၠိၣ်န့ၣ်နီၤ လၢယိၤကျါသဝီတဂၤ, ဒီးလၢတၢ်သ့ၣ်ညါဝဲဒၣ်လၢ အဝဲဒၣ် ဖိဝဲသ့သဝီတကပၤန့ၣ်ဟီဒုးန့ၣ် အဝဲသဝီဖိခံဂၤန့ၣ် ပှၤလဲၤဟံးအကၠိၣ်န့ၣ် မ့မ့ၢ်လၢအလူကၠံသဝီသဝီဖိသၢဂၤဟီဒုးန့ၣ် ပှၤနၢ်ဟူစ့ၢ်ကီးတၢ်ကစီၣ်လၢသုးမီၤစိရိၤမၤသံဝဲလံစ့ၢ်ကီးမ့ၢ်နီၤ ပဝဲသၢဂၤန့ၣ် သနာ်က့ဟီဒုးန့ၣ် တလီၤတံၢ်ဒံးဘၣ်ခီဖျိလၢပှၤလဲၤနုာ်လီၤတန့ၢ်ဒံးဘၣ်ဒီးသုးမီၤစိရိၤအိၣ်ဒံးဝဲအဃိ မ့ၢ်ကၠီၤသူကၠီၤဝါမတဂၤမတဂၤဟီဒုးန့ၣ် ပှၤမၤန့ၢ်ဝဲမံၤတန့ၢ်ဒံးဘၣ်အဂ့ၢ်န့ၣ် သဝီဖိလၢ အဃ့ၢ်တၢ်ဒုးသ့ၣ်တဖၣ်မ့ၢ်ဟီၣ်ကဝီၤဖဲန့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးဒီပုၢ်ဒီဝဲၢ်မ့ၢ်နီၤ ဖဲလါဒံၣ်စဲဘၢၣ် 12 သီ အဝဲမုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်နာ်က့ဖဲန့ၣ်မ့ၢ်နီၤ သုးမီၤစိရိၤအဝဲတကပၤစ့ၢ်ကီးန့ၣ် အဝဲသ့ၣ်န့ၣ် ပသ့ၣ်ညါလၢအဝဲသ့ၣ်သူဝဲတၢ်စုဆူၣ်ခီၣ်တကးဒီး အဝဲသ့ၣ်ဟးခးလီၤသမံကျိဖးဒိၣ်ဖဲန့ၣ်န့ၣ် ဘၣ်ဟးဂီၤဝဲကမျၢၢ်ဟံၣ်ဃီသ့ၣ်တဖၣ်အိၣ်ဝဲဒၣ်ဒီဒူၣ်ဒီထၢအဂ့ၢ်စ့ၢ်ကီးန့ၣ် ကမျၢၢ်သ့ၣ်တဖၣ်ပာ်ဖျါထီၣ်ဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲသုးက့တၢတၢ်အိၣ်သး ဒီးပကလဲၤကဒါက့ၤလၢသုးက့သၢတကပၤ ဒီပုၢ်ဒီဝဲၢ်မ့ၢ်နီၤ ဒီးဒ်တဲတ့ၢ်အသိးလီၤမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢတၢ်သံတၢ်ပှၢ်သ့ၣ်တဖၣ် ဒီပုၢ်ဒီဝဲၢ်မ့ၢ်အဲၣ်ဒိးသ့ၣ်ညါအီၤဒ်န့ၣ် ခဲကယကဖိးလၢယ Face အပူၤဒုးကအိၣ်မ့ၢ်နီၤ မ့မ့ၢ်လၢ YouTube အပူၤဒုးနပာ်လီၤတဘူၣ်ဘၣ်ဒီး အဝဲနမ့ၢ်ပာ်လီၤဒီး တၢ်အိၣ်သးတဃ့ဘၣ်. အဝဲခဲဝဲဒၣ်တနီၤဖျါ န့ၣ်မ့ၢ်နီၤ အဝဲဖျါ ပကတဲဖျါဆူၣ်တစဲးဒ်န့ၣ်မ့ၢ်နီၤ ဖိဒံဖိသၣ်သ့ၣ်တဖၣ်ကွၢ်ဝဲဒၣ်ဒီး တကြၢးတဘၣ်အအိၣ်ယံၤမ့ၢ်နီၤ သနာ်က့ဒီးတၢ်ဂ့ၢ်န့ၣ် ဒ်တဲဝဲဒၣ်ဒီး လၢသုးက့သၢတကပၤ ဒီပုၢ်ဒီဝဲၢ်နီၤ သုးက့သၢန့ၣ် ဒ်ဒ်မ့ၢ်နီၤ လၢ KNU လီၢ်ခၢၣ်သးတပၤ ပာ်ဖျါထီၣ်ဝဲဒၣ်တၢ်ဂ့ၢ်န့ၣ် ဖဲလါဒံၣ်စဲဘၢၣ် 13 သီ လၢ 2025 နံၣ်အတီၢ်ပူၤအံၤန့ၣ် တၢ်ဂ့ၢ်န့ၣ်တဲဝဲဒၣ်ဒ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ်အပူၤန့ၣ် ဖဲ 2025 နံၣ် လါဒံၣ်စဲဘၢၣ်အသီ 10 အနံၤ ဟါခီအဆၢကတီၢ်န့ၣ် သုးမီၤစိရိၤကဘီယူၤဒုးသုးလၢအမ့ၢ်ဝဲ jet fighter ဟဲတ့ၢ်လီၤဝဲမ့ၣ်ပိၢ် 500 အပီၣ်တဖျၢၣ်ဖဲ လ့ပ့သဝီအဃိ စီၤဖါဃီၤအသးနံၣ်အိၣ်ဝဲဒၣ် 46 နံၣ် ဘၣ်ဒိသံကွံာ်ဝဲဒီး စီၤဘိဝး ကျီၢ်သံဝဲဒၣ်ဃုဒုဒီး စဲးမၤစံး ခီပညီလဲၤထိးစဲးပယီၤကီးမ့ၢ်နီၤ အဝဲစဲးမၤစံးခံခိၣ်ဟးဂီၤကွံာ်ဝဲန့ၣ်လီၤ. စီၤဘိမ့ၣ် စီၤစိမ့ စီၤမီၤတ့ၤဝ့ တမ့ၢ်မီၤတ့ၤဝ့လၢအ BGF အကျီၢ်ခံဒုန့ၣ်မ့ၢ်ဘၣ်နီၤ မီၤတ့ၤဝ့လၢကမျၢၢ်တပၤလၢအအိၣ်လၢသုးက့သၢမ့ၢ်နီၤ အဟံၣ်တဖၣ်ဘၣ်ဒိဟးဂီၤဝဲဒီး နီၢ်ဖီဖီ အကျးလၢအလုၢ်အပှ့ၤအိၣ် ကလီၢ် 61 ဖျၢၣ်ဘၣ်ဒိဟးဂီၤကွံာ်ဝဲဒၣ်န့ၣ်လီၤ. ပှၤသထ့မုၣ်ဝဲနီၢ်ဖီဖီနီၤတဂၤ တမ့ၢ်နီၢ်ဖီဖီလၢယတၢ်ဒိၣ်ဂၤမ့ၢ်ဘၣ်နီၤ. လၢန့ၣ်အမဲာ်ညါဒီးစ့ၢ်ကီးမ့ၢ်နီၤ လၢန့ၣ်အမဲာ်ညါန့ၣ် သုးမီၤစိရိၤအသုးလၢအိၣ်ဖဲနၢ်သးကွ့တပၤန့ၣ် ခးလီၤဝဲကျိဖးဒိၣ် 120 မမသၢဖျၢၣ်ဆူရွှ့ခဲစုသဝီအပူၤအဃိ ဒီးထွ့ထွ့နီၤ မ့ၢ်လၢဒီထွ့ထွ့နီၤ အသးနံၣ်အိၣ်ဝဲဒၣ် 47 နံၣ်တဂၤဘၣ်ဒိသံကွံာ်ဝဲစ့ၢ်ကီးဒီး အူစံ ကိးဒၣ်လၢ sorry အူစီၤမံနီၤ အသး အူစီၤမံအဟံၣ်တဖျၢၣ် ဒီးကျီၢ်ဒဲတဖျၢၣ် ဒီးကိးဒၣ်လၢ ထိလၢကံ ကိးဒၣ်လၢ ထီလၢကံတခိၣ် ထွ့လၢကံ နီၤန့ၣ် ထီလၢကံမ့ၢ်ထွ့လၢကံနီၤ ယကမၣ်မ့ၢ်ထွ့လၢကံလီၤ. အဝဲကွဲးထီၣ်ကွံာ်ဝဲလၢထီလၢကံဒီး ယကမၣ်မ့ၢ် အဝဲတၢ်ထွ့လၢကံန့ၣ် ပသ့ၣ်ညါလီၤ ပှၤနီၣ်ထဲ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  ရိၣ်ကထဲမ့ၢ်နီၤ ထွ့လၢကံတခိၣ် ဟးဂီၤဝဲဒၣ်ဒီး အဝဲကိးဘဲအူအကျီၢ်သံဝဲတဒုဒီးဘၣ်ဒိဝဲတဒုန့ၣ်လီၤ. လၢန့ၣ်အမဲာ်ညါ မီၤစဲမ့ၣ်ထွ့နီၤ ကိးဝဲဒၣ်မီၤစဲမ့ၣ်ထွ့ မၣ်အိမၣ်အဟံၣ်ခံဖျၢၣ်ဘၣ်ဒိဟးဂီၤဝဲစ့ၢ်ကီးန့ၣ်လီၤ. 2025 နံၣ် လါဒံၣ်စဲဘၢၣ် 8 သီအနံၤဟီဒုန့ၣ် သုးမီၤစိရိၤဟံးစိတၢ်စိတၢ်ကမီၤအသုးတဖၣ်လၢအအိၣ်ဖဲ နၢ်သးကွ့ခးလီၤဝဲ drone ကိးဒၣ်လၢကၠီၣ်စရ့ၣ် မုၢ်ထီၣ်သဝီပူၤ ခီပညီန့ၣ် ကိးဝဲဒၣ်ကစဲးတၢ်လံၤထံပယီၤကိးဝဲဒၣ်မ့ၢ်နီၤ drone လၢပှၤဟးတၢၤလီၤမ့ၣ်ပိၢ်လၢပှၤဒၢးဝဲဒီး အဝဲအိၣ်ဒီးပာ်ဂၤခါန့ၣ်မ့ၢ်နီၤ ခံဘျီအဃိဒီး လီၤတဲာ်ပိၢ်ဖးတၢ် လီၤတဲာ်ပိၢ်ဖးတၢ်ဟ့ၣ်ကသံၣ်ဒၢး လီၤတဲာ်ဘၣ်ဝဲဒၣ်တၢ်ဟ့ၣ်ကသံၣ်ဒၢး စ့ဘ့ခါချံနံၣ်မ့ၢ်နီၤ အဃိ အဝဲဒၣ် သ သဝီတၢ်ဟ့ၣ်ကသံၣ်ဒၢးတဖျၢၣ်ဟးဂီၤကွံာ်ဝဲန့ၣ်လီၤ. လၢန့ၣ်အမဲာ်ညါ ဟဲတ့ၢ်လီၤမ့ၣ်ပိၢ်ဖဲကၠီၣ်စရ့ၣ်မုၢ်နုာ် ခီဖျိဖးရိမိၢ်ထြိမ့ၢ်နီၤ အဃိ သီခါဖၠၣ်ခံဖျၢၣ်ဘၣ်ဒိဟးဂီၤဝဲ သီခါတပၤလၢအဘှဲးမံၤဝဲဒၣ် အူစနံၣ်မး ကိးဒၣ်လၢအူစနံၣ်မး သးနံၣ်ဝဲ 78 နံၣ်န့ၣ် အဝဲန့ၣ် ဘၣ်လဲၤပူၤကွံာ်ဝဲ ခီမ့ၢ်ပျးလိၣ်ဒီးမူမ့ၢ်နီၤ ယူၤက့ၤဝဲဒ်န့ၣ် အသိးသ့ၣ်ညါဘၣ်ဒီး ဒီးဖဲန့ၣ်စ့ၢ်ကီးန့ၣ်မ့ၢ်နီၤ သဝီဖိလၢအမ့ၢ်ဝဲ မော်န့ၢ်စၢအီၤ သးနံၣ်ဝဲဒၣ် မော်န့ၢ်စၢအီၤ သးနံၣ် 13 နံၣ် ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. သုးမီၤစိရိၤသုးသ့ၣ်တဖၣ်သူဝဲတၢ်စုဆူၣ်ခီၣ်တကးအဃိ ကမျၢၢ်လၢတၢ်ကမၣ်တအိၣ်ဘၣ်သ့ၣ်တဖၣ် အဟံၣ်အဃီဒီးသးသမူသ့ၣ်တဖၣ်ဘၣ်ဒိဟးဂီၤဝဲ ဘၣ်ဒိဘၣ်ဟးဂီၤဝဲဒီးဘၣ်ဃ့ၢ်မှံဟးဖျိးဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဝဲဒ်ဆိကမိၣ်လၢပယီၤကျိာ်ဒ်ယတဖးလၢၤဘၣ်မ့ၢ်နီၤ, လၢလံာ်ကျိလံာ်ကျဲဖဲဒီးလၢပယီၤတၢ်ကစီၣ်စ့ၢ်ကီးဟးထီၣ်ဒီဒူၣ်ဒီထၢလီၤမ့ၢ်နီၤ. အဃိတၢ်န့ၣ် တကတီၢ်ဃီန့ၣ် တၢ်ဂ့ၢ်သ့ၣ်တဖၣ်ယက share နုာ်လီၤဝဲဒၣ်လၢယ Facebook ဒီး ဒီပုၢ်ဒီဝဲၢ်တနီၤလၢသးအိၣ်ဝဲဒီးဟီၣ်ကဝီၤတၢ်လီၢ်ဒၣ်ဝဲကသ့ၣ်ညါဝဲအသိးမ့ၢ်နီၤ, ကဖးဘၣ်ဝဲဒၣ်ဒီး ပှၤအါဂၤအကျါဒီးကဘၣ်ဝဲဒၣ်ဒီးပှၤဘူးပှၤတံၢ်တနီၤနီၤစ့ၢ်ကီးယၤဒီးနီၤ. OK, ဒ်လဲၣ်ဒ်လဲၣ်အီၤဒုဒီး ပကပာ်လီၤဝဲတၢ်ဂ့ၢ်တခါအံၤ မ့ၢ်ဝံၤအီၤဒ်န့ၣ်နီၤ အိၣ်တခံပတီၢ်ဒီပုၢ်ဒီဝဲၢ် လၢတပတီၢ်စ့ၢ်ကီးနီၤ ယကပာ်လီၤန့ၣ် ဒီပုၢ်ဒီဝဲၢ် ယက share နုာ်လီၤမ့ၢ်နီၤ. ဖဲသုကထံၣ်ဝဲဒၣ်ဒီးတၢ်အုၣ်ကီၤသးသ့ၣ်တဖၣ်ဒီး အဝဲတၢ်ဂီၤတၢ်ဖီၣ်တကအိၣ်ဝဲလၢပှဲၤဒ်န့ၣ်, ဒီးမ့မ့ၢ်လၢယ YouTube အီၤဒီးယပာ်လီၤတန့ၢ်ဘၣ်မ့ၢ်နီၤ, တၢ်သ့ၣ်တဖၣ်အဂီၢ်ဒ်န့ၣ် OK. ဒီးယ Facebook ဒီပုၢ်ဒီဝဲၢ်အဲၣ်ဒိးသ့ၣ်ညါန့ၣ်နီၤ အဝဲမ့ၢ်ဒၣ်စီၤသွံၣ်ဘှဲလီၤမ့ၢ်နီၤ. စီၤသွံၣ်ဘှဲလၢကညီကျိာ်မ့ၢ်နီၤ အဝဲဒၣ်အဃိန့ၣ် သုနုာ်လီၤကွၢ်ဖဲန့ၣ်သ့န့ၣ်လီၤ. OK, ဒီပုၢ်ဒီဝဲၢ်ဒ်လဲၣ်ဒ်လဲၣ်အီၤဒုဒီး ယဆိကမိၣ်တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီးကမ့ၢ်ဒၣ်တုၤအံၤလီၤမ့ၢ်နီၤ. အဃိသတးဒီးတၢ်ဂ့ၢ်လၢအ update သးမ့ၢ်အိၣ်ဒံးလၢပကညီဖိအကျါမ့ၢ်ဂ့ၤ, တၢ်လၢမုၢ်နံၤစဲၤခံတသီခံသီမ့ၢ်ဂ့ၤဒီး တၢ်လၢပှၤလူၤန့ၢ်ချုးမ့ၢ်နီၤ တၢ်ဂ့ၢ်တၢ်ကျိၤအီၤဒုဒီးကဲထီၣ်တၢ်လဲၤတၢ်ဒ်ဒု ပှၤတန့ၢ်ခဲလၢာ်ဘၣ်. သနာ်က့ဒီး ဒီပုၢ်ဒီဝဲၢ်ဒုအိၣ်လီၤမ့ၢ်နီၤ လၢဟီၣ်ကဝီၤတၢ်လီၢ်တနီၤ လၢအဝဲသးအိၣ်ပှၤတတဲပၠးဝဲတၢ်ဂ့ၢ်န့ၣ်အိၣ် ယဲအီၤဒုန့ၣ် ပှၤမ့ၢ်တဲတၢ်န့ၣ်အီၤဒုဒီး ယတပာ်လီၤတၢ်ဘၣ်. ဘၣ်မနုၤအဃိလၢ ပှၤတဲတၢ်ယတပာ်လီၤတၢ်ဘၣ် တၢ်တဂ့ၢ်တခါလၢတခါန့ၣ် အဝဲဒၣ်ပကတဲလဲၣ် အလဲၤသးအဆၢ ဒီးအပတီၢ်ဒီးအအိၣ်ဒ်လဲၣ် တၢ်ကဲထီၣ်သးခီၣ်ထံးခီၣ်ဘိဒ်လဲၣ် မၤသးဒ်လဲၣ် မျးကယၤထဲလဲၣ် ကဲထီၣ်ထဲလဲၣ်တုၤလဲၣ်ထဲလဲၣ်အီၤဒုန့ၣ် ယဃိထံဝံၤမးဒီး အါတက့ၢ်လၢယပာ်လီၤက့ၤ ဒီးယထိၣ်သတြီၤစ့ၢ်ကီးဒီး page တၢ်ကစီၣ်လၢအဒိၣ်သ့ၣ်တဖၣ် လၢအဟးထီၣ်သ့ၣ်တဖၣ်ဒီး မ့ၢ်လီၤပလိာ်လိာ်သးထဲလဲၣ်ထဲလဲၣ် ဒီးအဝဲသ့ၣ်တဖၣ်တနီၤ တၢ်ကစီၣ်လၢအဒိၣ်သ့ၣ်တဖၣ်ဃုသ့ၣ်ညါဝဲဒီး နၢ်ပၢၢ်အါန့ၢ်ပှၤဒံး ဒီးအဝဲပသ့ၣ်ညါလၢအလီၤတံၢ်အါန့ၢ်ပှၤဒံးအိၣ်စ့ၢ်ကီး ဒီးတနီၤမ့ၢ်တလၢတပှဲၤဘၣ်ဒီး လၢပနၢ်ဟူသ့ၣ်ညါတနီၤဒီး ပက့ၤပာ်ဖှိၣ်ဃုာ်ဒီးတဲပၠးက့ၤဒီပုၢ်ဒီဝဲၢ်ဒ်န့ၣ်လီၤ. အဃိသတးဒီးဒီပုၢ်ဒီဝဲၢ်နီၤ ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ့ၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါန့ၣ်လီၤ. ဂီၤနံၤဟါနၤလၢကိးဒံး ဂီၤလၢကိးဒံကိးဂၤမ့ၢ်နီၤ တၢ်ဘျုး.